တနံၤညါအံၤ, တနံၤညါအံၤန့ၣ် ယကတဲတၢ်ဂ့ၢ်သၢခါဘၣ်ဃးဝဲဒၣ်ဒီး COVID vaccine နီၤ, COVID-19 vaccine ဘၣ်ဃးဝဲဒၣ်ဒီးပှၤဖိသၣ်လၢအသးအိၣ်ဝဲဒၣ် 5 နံၣ်တုၤလၢ 11 နံၣ်န့ၣ် ခဲအံၤလၢကီၢ် Canada အပူၤန့ၣ် စးထီၣ်ဆဲးဝဲဒၣ်လံနီၤ. မ့မ့ၢ်လၢ Ottawa လၢ Toronto လၢနပၤန့ၣ် Ontario လၢနပၤန့ၣ် ပှၤဖိသၣ်စးထီၣ်ဆဲးဝဲဒၣ် ဖိသၣ် 5 နံၣ်တုၤလၢ 11 နံၣ် စးထီၣ်ဆဲးဝဲဒၣ် vaccine လံနီၤ, corona vaccine လၢ Ontario ပၤန့ၣ် ပကကွၢ်ဖဲတၢ်ဂီၤပူၤအံၤ ဖိသၣ် တၢတနံၤလၢအဝဲသ့ၣ်စး တၢတနံၤဖဲအဝဲသ့ၣ်စးထီၣ်ဆဲးဝဲဒၣ်ဖိသၣ်ကသံၣ်န့ၣ် ဖဲလါ November 23 သီ 2021 မုၢ်ခံနံၤနီၤ လၢ Ontario Toronto လၢနပၤန့ၣ် ပှၤစးထီၣ်ဆဲးဝဲဒၣ်ပှၤဖိသၣ်ကသံၣ်လံ. ဒီးပှၤလၢအဆဲးကသံၣ်န့ၣ် ကဘၣ်မ့ၢ်ဒၣ်ပှၤလၢအပှဲၤထီၣ်ဝဲဒၣ် 5 နံၣ်ဆူ 11 နံၣ်ပှဲၤပှဲၤလီၤမး, ကဘၣ်အိၣ်ဖျဲၣ်ဝဲဒၣ်လၢ 2016, တနီၤနီၤအိၣ်ဖျဲၣ်လၢ 2015 နာ်က့ အကဲဝဲဒၣ်လၢအမၤဝဲဒၣ်အ birthday မ့ၢ်ဝံၤလံ ပှဲၤထီၣ် 5 နံၣ်လံ, ဒီးတုၤဃီၤလၢဆူအံၤခီပၤန့ၣ် 2021 အကတၢၢ်န့ၣ် ပှၤသ့ၣ်တဖၣ်န့ၣ် အကဲဝဲဒၣ် စးထီၣ်ဆဲးဝဲဒၣ် vaccine ကသံၣ်န့ၣ်လံနီၤ. ဒီးကသံၣ်လၢဘၣ်တၢ်ဆဲးန့ၢ်ပှၤဖိသၣ်န့ၣ် မ့ၢ်ဝဲဒၣ် Pfizer လီၤနီၤ. အကိးဝဲဒၣ်လၢ pediatric Pfizer နီၤ. တၢ်လၢ pediatric Pfizer န့ၣ် အကၢ်န့ၢ်န့ၢ်ဝဲဒၣ်ပှၤသးပှၢ်ကသံၣ် Pfizer န့ၣ် လီၤလီၤန့ၣ် ဒီပုၢ်ဝဲၢ်မ့ၢ်တၢ်ကစီၣ်လၢအမုာ်လီၤနီၤ. Doctor သ့ၣ်ပှၤဘၣ်မူဘၣ်ဒါသ့ၣ်တဖၣ်တဲဝဲဒၣ်လၢ ကြၢးလၢတၢ်ဆၢကတီၢ်ဘၣ်လၢသုကဆိကမိၣ်တၢ်လၢသုဖိသုလံၤအဂီၢ် ခီပညီဖိသၣ်သ့ၣ်တဖၣ်န့ၣ် မ့ၢ်ဒိးန့ၢ်ဘၣ်ဝဲဒၣ် vaccine လံန့ၣ်လၢအဂီၢ်န့ၣ် အတၢ်ကကိညါတၢ်မးနီၤ. အဝဲသ့ၣ်တဖၣ်န့ၣ် ကသူၣ်ဖှံသးညီ တလိၣ်ဘၣ်ပျံၤဘၣ်ဖုးလၢနဖိကဆိးက့ ကဘၣ်န့ၢ်တၢ်ဆါဃၢ်လၢၤဘၣ်. ခံမံၤတမံၤဒီး အဝဲသ့ၣ်ကလဲၤအိၣ်သကိးဝဲဒၣ် family member ဒ်သိးလၢဖံမ့ၢ်ဂ့ၤ ဖုမ့ၢ်ဂ့ၤ မိၢ်မ့ၢ်ဂ့ၤ ပၢ်မ့ၢ်ဂ့ၤ ဟးအိၣ်သကိးလိာ်သး သ့ထီၣ်ညီထီၣ်ကိညါထီၣ်မး တဲဝဲဒၣ်. အဃိန့ၣ် အဝဲသ့ၣ်ပှၤ Canada ပှၤတၢ်အိၣ်ဆူၣ်အိၣ်ချ့မူဒါခိၣ် ခိၣ်နၢ်သ့ၣ်တဖၣ်န့ၣ် ကျဲၤဝဲဒၣ်ဂ့ၤတၢၢ် ခဲခဲန့ၣ် အဝဲသ့ၣ် approve ဝဲဒၣ်လၢ အဝဲဒၣ် pediatric Pfizer န့ၣ် လၢပှၤဖိသၣ် 5 နံၣ်တုၤလၢ 11 နံၣ်အဂီၢ်လံနီၤ. မ့မ့ၢ်လၢ Toronto လၢနပၤန့ၣ် ပှၤဖိသၣ်စးထီၣ်ဆဲးဝဲဒၣ်လံ. တၢတနံၤန့ၣ် အဝဲသ့ၣ်ဆဲးဝဲဒၣ်အဂၤ 10 နီၤ. ဖဲလါ November 23 သီန့ၣ် မုၢ်ခံန့ၣ် အဝဲသ့ၣ်စးထီၣ်ဆဲးဝဲဒၣ်အဂၤ 10 နီၤ. ပှၤဖိသၣ်သ့ၣ်တဖၣ်န့ၣ် သူၣ်ပိၢ်သးဝးဒိၣ်မးနီၤ လၢအဝဲသ့ၣ်န့ၢ်ဘၣ်ဝဲဒၣ် vaccine ဒ်ပှၤသးပှၢ်အသိး. အဃိန့ၣ်န့ၣ် တဲဝဲဒၣ် ခဲခဲအံၤန့ၣ် လၢ Canada ကီၢ် Canada အပူၤန့ၣ် ပှၤဖိသၣ်သ့ၣ်တဖၣ်န့ၣ် အဝဲဒၣ် တၢ်ကတိၤဃာ်ဝဲဒၣ် vaccine လၢအဂီၢ်န့ၣ်မး အိၣ်ဝဲဒၣ်အဖျၢၣ် တကကွဲၢ်ဒီး 76,000 ဖျၢၣ်မးနီၤ. တကကွဲၢ်ဒီး 76,000 ဖျၢၣ်န့ၣ် တမ့ၢ်ဝဲဒၣ်ထဲလၢပှၤ Ontario အဂီၢ်ဘၣ်. အဝဲသ့ၣ်တဖၣ်န့ၣ် ကဆှၢဝဲဒၣ်လၢကီၢ်ရ့ၣ်တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်မးနီၤ. ဘၣ်ဆၣ်သနာ်က့န့ၣ် ကီၢ်ရ့ၣ်လၢ ခဲခဲအဆဲးဝဲဒၣ်ဆိကတၢၢ်န့ၣ် မ့ၢ်ဝဲဒၣ် Ontario လီၤနီၤ. စးထီၣ်ဆဲးန့ၢ်ဖိသၣ်လံနီၤ. ဒီးစံးစ့ၢ်ကီးဝဲဒၣ်လၢပှၤမိၢ်အပၢ်သ့ၣ်တဖၣ်န့ၣ် သူၣ်ပိၢ်သးဝးဒီး ဘူးန့ၢ်ဝဲဒၣ်အဖိ appointment န့ၣ်မး ဘူးန့ၢ်ဝဲဒၣ်အဖိ appointment သ့ၣ်တဖၣ်န့ၣ် တနံၤနံၤန့ၣ် အိၣ်ညါလၢ 3000 နီၤ. ဘၣ်ဒီးအဝဲသ့ၣ်န့ၣ် ဆဲးဝဲဒၣ် ကဆဲးဝဲဒၣ်ကွ့ၢ်ကွ့ၢ်ကွ့ၢ်မး စးထီၣ်ဝဲဒၣ်ဖဲလါ November. မ့မ့ၢ်လၢ Ontario န့ၣ် စးထီၣ်ဆဲးလါ November 23 သီနီၤ. ခဲခဲန့ၣ် ပတဲဘၣ်ဃးလၢ Ontario စးထီၣ်ဆဲးဝဲဒၣ်ဖိသၣ်ကသံၣ်လၢမ့ၢ်ဝဲဒၣ် vaccine နီၤ လၢအမ့ၢ်ဝဲဒၣ် pediatric Pfizer လၢဖိသၣ်အဂီၢ် 5 နံၣ်တုၤ 11 နံၣ်န့ၣ် စးထီၣ်ဆဲးဝဲဒၣ်လံ. ဒီးပှၤဘၣ်မူဘၣ်ဒါပဒိၣ်ပှၢ်သ့ၣ်တဖၣ်ကတိၤဝဲဒၣ်ကသံၣ်န့ၣ် အဖျၢၣ်တကကွဲၢ်ဒီး 76,000 လၢပှၤဖိသၣ် 5 နံၣ်တုၤ 11 နံၣ်အဂီၢ် ဒီးကဆှၢဝဲဒၣ်ဆူကီၢ်ရ့ၣ်တဘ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 ့ၣ်န့ၣ်လီၤ. မ့မ့ၢ်လၢ Ontario န့ၣ် စးထီၣ်ဆဲးလံ ဘၣ်ဆၣ်သနာ်က့ ကီၢ်ရ့ၣ်လၢအဂၤန့ၣ် တစးထီၣ်ဆဲးဒံးဘၣ်. အဝဲသ့ၣ် တုၤလၢအဝဲသ့ၣ်ဒိးန့ၢ်ဘၣ်ဝဲဒၣ် ကသံၣ်လံဘျီဒ်န့ၣ် ကစးထီၣ်ဆဲးဝဲဒၣ်ခဲကအုတနွံမးနီၤ. မ့မ့ၢ်လၢကီၢ်ရ့ၣ်အဂၤဒီး ယတသ့ၣ်ညါဝဲဒၣ်တၢ်ကစီၣ်လီၤတံၢ်လီၤဆဲးဘၣ် ယတဖးဘၣ်ဘၣ်မးနီၤ. မ့မ့ၢ်လၢ BC န့ၣ် အဝဲသ့ၣ်ကစးထီၣ်ဆဲးဝဲဒၣ်ခဲကအုတနွံ ကစးထီၣ်ဆဲးဝဲဒၣ်တမ့ၢ်ဘၣ် ကစးထီၣ် book ဝဲဒၣ် appointment ခဲကအုနွံလၢ မုၢ်ဟးထီၣ်မးနီၤ. အဃိန့ၣ် မ့ၢ်တၢ်ကစီၣ်လၢအမုာ်လီၤ. ဖိတနီၤနီၤဒီး မိၢ်ပၢ်မ့ၢ်သးဆူၣ်လၢလဲၤဆဲးန့ၢ်အီၤဒီး လဲၤဆဲးန့ၢ်အီၤသ့, ဖိတနီၤနီၤလၢမိၢ်ပၢ်သးမ့ၢ်တဆူၣ်ဒီးလဲၤဆဲးန့ၢ်ဘၣ်န့ၣ် တဘၣ်နီတမံၤဘၣ်, တမ့ၢ်တၢ်မၤဆူၣ်ဘၣ်နီၤ. အဃိန့ၣ်န့ၣ် အဝဲဒၣ်ဒီပုၢ်ဝဲၢ်ပကဆိကမိၣ်ကွၢ်ကွၢ် မ့ၢ်တၢ်လၢအရ့ဒိၣ်လီၤနီၤ, ဒ်သိးပဖိလၢကပူၤဖျဲးလၢတၢ်ဆူးတၢ်ဆါအဃၢ်နီၤ, ပှၤသးပှၢ်ဆဲးသ့န့ၣ် ပှၤဖိသၣ်ဆဲးသ့လီၤမးနီၤ. ဘၣ်မနုၤဃိလဲၣ် အဝဲသ့ၣ် approve ဝဲဒၣ်လံမးနီၤ, approve ဝဲဒၣ်ဝံၤလံ, ဘျီဒ်န့ၣ် တလိၣ်ဘၣ်ယိၣ်ဘၣ်ဘှီဝဲဒၣ်လၢနဖိန့ၣ် safe တ safe ဘၣ်, ဘၣ်မနုၤဃိလဲၣ်တၢ် အဝဲသ့ၣ်န့ၣ် prove ဝဲဒၣ်ဝံၤလံဒီး doctor သ့ၣ်တဖၣ်န့ၣ် တဲစ့ၢ်ကီးဝဲဒၣ်လၢအမဲရကၤပူၤန့ၣ် ပှၤဖိသၣ်ဆဲးဝဲဒၣ်ဒီဒူၣ်လံမးနီၤ, အကလၢအကလးလၢအကလီၢ်လံ, ဘၣ်ဆၣ်သနာ်က့န့ၣ် အ issue လၢအကကဲထီၣ်တၢ်ကီတၢ်ခဲန့ၣ် တန့ၢ်ဘၣ်တၢ်ကစီၣ်နီတခါဒံးဘၣ် ဒီပုၢ်ဝဲၢ်. အဃိန့ၣ် ဘၣ်ဃးဝဲဒၣ်လၢပှၤဖိသၣ်ဆဲးဝဲဒၣ် vaccine နီၤ, 5 နံၣ်တုၤ 11 နံၣ် စးထီၣ်အသးလံ, ဒီးခဲကတနွံမုၢ်ဟးထီၣ်န့ၣ် ကစးထီၣ်ဝဲဒၣ်လၢ ကီၢ်ရ့ၣ်အဂၤတဘ့ၣ်တဘ့ၣ်တဘ့ၣ်န့ၣ်လီၤ. ဒီး BC စ့ၢ်ကီးကစးထီၣ်ဝဲဒၣ်န့ၣ်လီၤ. ဝဲပကကွၢ်ဝဲဒၣ်ဖဲဖဲအံၤတစဲးဖိနီၤ, ပကွၢ်ဝဲဒၣ်ဖဲ တၢ်ဂီၤတဘ့ၣ်အပူၤန့ၣ် ပကထံၣ်ဘၣ်ဝဲဒၣ်လၢ ခီပညီ တၢ် proof ဝဲဒၣ်လၢပှၤဖိသၣ်ကသံၣ်လၢအမ့ၢ်ဝဲဒၣ် pediatric COVID vaccine နီၤ န့ၣ် တၢ်စးထီၣ် proof ဝဲဒၣ်ဖဲလါနိၣ်ဝ့ဘၢၣ် 19 သီ 2021 လီၤ. ဖဲဖဲန့ၣ်ဘျီ အဝဲသ့ၣ်စးထီၣ်ဆဲးဝဲဒၣ်တဆီတဆီန့ၣ်လီၤ. ဒီပုၢ်ဝဲၢ် ကသံၣ်လၢဘၣ်တၢ်ဆဲးန့ၢ်ဝဲဒၣ်ဖိသၣ် 5 နံၣ်တုၤ 11 နံၣ်ခဲခဲအံၤန့ၣ် မ့ၢ်ဝဲဒၣ်ကသံၣ်လၢဘၣ်တၢ်ကိးလၢ pediatric Pfizer နီၤ. ကသံၣ်န့ၣ် တဲဝဲဒၣ် စှၤန့ၢ်ဒံးဝဲဒၣ် vaccine လၢပှၤဆဲး COVID-19 vaccine လၢဘၣ်တၢ်ဆဲးန့ၢ်ဝဲဒၣ်ပှၤဖိသၣ်လၢ 5 နံၣ်တုၤ 11 နံၣ်ခဲခဲအံၤန့ၣ် မ့ၢ်ဝဲဒၣ်ကသံၣ်လၢဘၣ်တၢ်ကိးလၢ pediatric Pfizer နီၤ. Pfizer စ့ၢ်ကီးလီၤ. ဒ်သိးပှၤသးပှၢ်ဆဲးဝဲလီၤ. ဘၣ်ဆၣ်သနာ်က့ အကသံၣ်န့ၣ် ကၢ်န့ၢ်ဒံးဝဲဒၣ်ပှၤသးပှၢ် ခီပညီပှၤသးပှၢ် one third မ့ၢ်နီၤ. One third န့ၣ် တဝးတအိၣ်ဘၣ်, အဝဲဖဲ one third န့ၣ် သၢပူတပူမ့ၢ် လၢပှၤသးပှၢ်အဂီၢ်န့ၣ် လီၤလီၤဝဲဒၣ်ပှၤသးပှၢ်အကသံၣ် Pfizer န့ၣ် သၢပူတပူလီၤမ့ၢ် လၢပှၤဆဲးန့ၢ်ပှၤဖိသၣ် 5 နံၣ်တုၤလၢ 11 နံၣ်ခဲခဲအံၤနီၤ. ဒီးအဝဲသ့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီးတၢ်မုၢ်လၢ်လၢ တၢ်တိာ်ပာ်လၢဆူမဲာ်ညါကစးထီၣ်ဆဲးစ့ၢ်ကီးဝဲဒၣ် 12 နံၣ်. ဘၣ်ဆၣ်သနာ်က့ခဲန့ၣ် အမၤဆိဝဲဒၣ်လၢပှၤဖိသၣ်လၢ 11 နံၣ်တုၤလၢ 5 နံၣ်ဆူ တၢ်သ့ၣ်တဖၣ်န့ၣ်မ့ၢ် တၢ်ဘၢၣ်စၢၤသ့ၣ်တဖၣ်န့ၣ် စးထီၣ်ဆဲးဝဲဒၣ်န့ၣ်လီၤ. ဒီပုၢ်ဝဲၢ် ကွၢ်ဖဲတၢ်ဂီၤတဘ့ၣ်အံၤန့ၣ် ပကထံၣ်ဘၣ်ဝဲဒၣ်ဖဲဖဲန့ၣ် ပတၢ်ဆၢကတီၢ်မ့ၢ်အိၣ်န့ၣ် ပဖးကွၢ်ကလီၤဝါကလီၤ ပှၤလၢအဖးကလီၤဝါဘၣ်သ့ၣ်တဖၣ်န့ၣ် ဖးကွၢ်ဖဲသ့နီၤ. တဘျီတခီၣ်ပဟးဃုတၢ်ကစီၣ်လၢပကစၢ်န့ၣ် ပဃုတဘၣ်တၢ်ကစီၣ်အလီၤဒီဒူၣ်ဒီထၢ ယဲယဟးထၢဖှိၣ်လၢကဲးလၢကဲးနီၤ. အဃိန့ၣ် မ့မ့ၢ်လၢ တၢ်လီၢ်တနီၤနီၤ ပှၤဖိသၣ် ပှၤမိၢ်အပၢ်သ့ၣ်တဖၣ်န့ၣ် ဆၢတဲာ်လိာ်သး make a good decision နီၤ, ဆၢတဲာ်လိာ်သးဒီး ဘူးန့ၢ်ဝဲဒၣ် appointment လၢအဖိသ့ၣ်တဖၣ်အဂီၢ် န့ၣ်တနီၤလံ. ဘၣ်ဆၣ်မ့မ့ၢ်လၢ BC န့ၣ် အဝဲဒၣ် တစးထီၣ်အသးဒံးဘၣ် ဒီပုၢ်ဝဲၢ်နီၤ, ကစးထီၣ်အသးလၢ Monday ဟဲကအုနီၤ. ဒီးပကဘၣ် register န့ၢ်ပဖိယဲလဲၣ်, register ဝံၤလီၢ်ခံန့ၣ် ပကဘၣ် book appointment ဒ်လဲၣ်န့ၣ် အကဲဝဲဒၣ် မ့မ့ၢ်လၢ BC နီၤ, Canada BC န့ၣ် ပှၤဖိသၣ်န့ၣ် အိၣ်ဝဲဒၣ်လၢသၢကလီၢ်ဘျဲၣ်နီၤ, သၢကလီၢ်ဘျဲၣ်အဃိန့ၣ် ပှၤဖိသၣ်သ့ၣ်တဖၣ်န့ၣ် ကဒိးန့ၢ်ဝဲဒၣ် COVID-19 လၢလၢပှဲၤပှဲၤလီၤနီၤ. သးဒ့ဒီလီၢ်တအိၣ်ဘၣ်. ပသးမ့ၢ်ဆိၣ်လၢပက book န့ၢ်ဝဲဒၣ်ပဖိ appointment ပက register နီၤန့ၣ် ပစးထီၣ်သ့ဝဲဒၣ်လၢ Monday န့ၣ်လီၤ. ဒ်သိးလၢနကဘၣ် register ဝဲဒၣ်နဖိဒ်လဲၣ်န့ၣ် ဒီပုၢ်ဝဲၢ်ကွၢ်ဖဲတၢ်ဂီၤတဘ့ၣ်အပူၤအံၤနီၤ. ပှၤဖိသၣ်န့ၣ် ကဘၣ်ပှဲၤထီၣ် 5 နံၣ်နီၤ, ဘၣ်မ့ၢ်ဝဲဒၣ် 5 နံၣ်ပှဲၤပှဲၤ ကဘၣ်မၤဝဲဒၣ် birthday ဝံၤလံနီၤ. မ့ၢ်လၢ 5 နံၣ်မ့ၢ်တပှဲၤဒံးဘၣ်န့ၣ် တန့ၢ်ဘၣ်. အဃိန့ၣ်န့ၣ် နက register အဂီၢ်န့ၣ် ဖဲဖဲန့ၣ် နကထံၣ်ဝဲဒၣ်နီၣ်ဂံၢ်တခါအံၤနီၤ, parent can register their kid on the BC government website နီၤ. မ့မ့ၢ်ဝဲဒၣ်လၢ BC မ့ၢ်နီၤ, BC လၢပအိၣ်ခဲခဲန့ၣ် ပှၤလၢမိၢ်အပၢ်လၢမ့ၢ်အဲၣ်ဒိး register ဝဲဒၣ်အဖိသ့ၣ်တဖၣ်န့ၣ် ကိးဝဲဒၣ် phone နီၣ်ဂံၢ်ဖဲတၢ်ဖီလာ်တဖျၢၣ်အံၤ, 1-833-838-2323 နီၤ. မ့တမ့ၢ်ဘၣ်ဟီဒီး နလဲၤတူၢ်လိာ်ဝဲဒၣ် website လၢအကဲဝဲဒၣ် BC Service Centre ဖဲန့ၣ် န register နီၤ. တၢ်စံးဝဲဒၣ်လၢန register မ့ၢ်ဝံၤန့ၣ် တမ့ၢ်လၢန book appointment ဒံးဘၣ်. န register ဝဲဒၣ်ဖဲဖဲတၢ်တခါအံၤန့ၣ် မ့ၢ်ဝံၤန့ၣ် မုၢ်ဟးထီၣ်န့ၣ် အဝဲသ့ၣ်ကစးထီၣ်ဆှၢဝဲဒၣ် ပှၤလၢ register သ့ၣ်တဖၣ် မိၢ်ပၢ်လၢ register န့ၢ်အဖိသ့ၣ်တဖၣ်န့ၣ် ကဒိးန့ၢ်ဝဲဒၣ် နမ့ၢ်ဟ့ၣ်လီၤန email ဒီး ကဆှၢနၤလၢ email ပူၤ, နမ့ၢ်ဟ့ၣ်လီၤန phone နီၣ်ဂံၢ်ပူၤဒီး ကဆှၢနၤ notification လၢ phone နီၣ်ဂံၢ်အပူၤ, အဝဲသ့ၣ်ကတဲဝဲဒၣ် ကတဲပၠးနၤလၢနကဘၣ်စးထီၣ် book ဝဲဒၣ် appointment ဒ်လဲၣ်ဒ်လဲၣ်နီၤ, နကဘၣ်လဲၤဝဲဒၣ်တဆီတဆီန့ၣ်လီၤ. တၢတၢတပတီၢ်န့ၣ် နဘၣ် register, နက register အဂီၢ်န့ၣ် နကလိၣ်ဝဲဒၣ် phone နီၣ်ဂံၢ်အဖျါဖဲဝဲဒၣ် screen ပူၤတခါအံၤနီၤ ဒီပုၢ်ဝဲၢ်, ဘၣ်မ့တမ့ၢ်န visit ဝဲဒၣ်အ website နီၤ, ဖဲဖဲ BC website service centre န့ၣ်သ့လီၤနီၤ. အဃိန့ၣ်န့ၣ် ဒီပုၢ်ဝဲၢ် သးမ့ၢ်ဆိၣ်လၢ book န့ၢ်ဖိ appointment ဒီး book, သးမ့ၢ်ဆိၣ်လၢဆဲးန့ၣ်ဆဲးလီၤနီၤ. ဘၣ်မနုၤဃိလဲၣ် အဝဲဒၣ် doctor သ့ၣ်တဖၣ်န့ၣ် approve ဝဲဒၣ်မူးမူးနီၢ်နီၢ်လၢပဒိၣ်ပပှၢ်ပသး, အဃိန့ၣ် အဝဲသ့ၣ်တဲဝဲဒၣ်လၢ safe လၢဖိသၣ်အဂီၢ်ဒီး ဟ့ၣ်လီၤဝဲဒၣ်တၢ်ခွဲးတၢ်ယာ်လၢဖိသၣ်အဂီၢ်န့ၣ်လီၤ. တလိၣ်သးဒ့ဒီသးဟးဂီၤဘၣ်. တၢ်စံးစ့ၢ်ကီးဝဲဒၣ်လၢ ပှၤဖိသၣ်လၢအိၣ်ဝဲဒၣ်လၢ BC န့ၣ် သၢကလီၢ်ဘျဲၣ်နီၤ. အဃိန့ၣ် ပှၤဖိသၣ်သ့ၣ်တဖၣ်န့ၣ် ကဒိးန့ၢ်ဘၣ်ဝဲဒၣ် ကသံၣ်လၢ ပှၤဖိသၣ်လၢအမ့ၢ်ဝဲဒၣ် 5 နံၣ်ဆူ 11 နံၣ်ဘၣ်, တမ့ၢ်ပှၤဖိသၣ်ခဲလၢာ်ဘၣ်. ပှၤဖိသၣ်လၢ 5 နံၣ်တုၤ 11 နံၣ်န့ၣ် အိၣ်ဝဲဒၣ်လၢ BC ပူၤန့ၣ် သၢကလီၢ်ဘျဲၣ်န့ၣ် တၢ်ကတိၤပာ်နၤ vaccine လၢအဂီၢ်လၢလၢပှဲၤပှဲၤလီၤ. ပှၤလၢအသးဆူၣ်န့ၣ်လဲၤသ့လီၤနီၤ. ဒီးတၢ်စံးစ့ၢ်ကီးဝဲဒၣ်လၢ နကဆဲးဝဲဒၣ် ပှၤဖိသၣ် vaccine တခါအံၤန့ၣ် နကဘၣ်ဘူးဝဲဒၣ် appointment နီၤ. ခီပညီ appointment န့ၣ် နကကွၢ်တၢ်လီၢ်လၢနကဃုထၢလီၤနီၤ. ကအိၣ်ဝဲဒၣ်လၢ pharmacy တနီၤ, ကအိၣ်ဝဲဒၣ်လၢ clinic တနီၤနီၤ, ကအိၣ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ်လီၤမး. ကသံၣ်သ့ၣ်တဖၣ်န့ၣ် တၢ်ကဆှၢအီၤလၢ အကဲဝဲဒၣ် clinic pharmacy သ့ၣ်တဖၣ်န့ၣ် အအိၣ်မးနီၤ. အဃိန့ၣ် ဒီပုၢ်ဝဲၢ် နမ့ၢ်ဘူး appointment နီၤ ကွၢ်လၢနကအဲၣ်ဒိးဃုထၢဝဲဒၣ်တၢ်လီၢ်တတီၤတီၤလီၤမးနီၤ. တၢ်ပာ်ပနီၣ်ဝဲဒၣ်လီၢ်ကျဲအိၣ်လီၤတံၢ်လီၤဆဲးလီၤနီၤ. တၢ်စံးဝဲဒၣ်စ့ၢ်ကီးလၢဒီပုၢ်ဝဲၢ် နမ့ၢ် နဖိသ့ၣ်တဖၣ်န့ၣ် ဆဲးဝဲဒၣ်ကသံၣ်မ့ၢ်ဝံၤန့ၣ် တၢ်ပိာ်ထွဲထီၣ်အခံန့ၣ် ဒ်သိးလၢညီနုၢ်ပှၤဆဲးဝဲဒၣ် vaccine န့ၣ် တၢ်ကမၤအသးဒ်သိးလၢ နခိၣ်သၣ်ဃံကဆါကအိၣ် ဘျီတၢ်ညၣ်ခိၣ်ကထီၣ်ကအိၣ် နထူၣ်ဆါပျၢ်ကဆါကအိၣ် ဘျီနခိၣ်နကဘှီအိၣ် ဖိသၣ်နီၤအိၣ် ဘျီဒီး အဝဲဒၣ်အလီၢ်ကျဲန့ၣ် ကညီၤထီၣ်အိၣ် ကဂီၤထီၣ်အိၣ် ဘၣ်ဆၣ်သနာ်က့ ဒီပုၢ်ဝဲၢ်တလိၣ်သးဟးဂီၤဘၣ် တဲဝဲဒၣ်လၢခီပညီ တသီခံသီမ့ၢ်ဝံၤလီၢ်ခံန့ၣ် ကကိညါတၢ်ဂ့ၤလီၤ. မ့မ့ၢ်တသီခံသီတနီၤနီၤန့ၣ် အ reaction န့ၣ် ကအိၣ်ဒ်န့ၣ်လီၤမး ဘၣ်ဆၣ်သနာ်က့ ခံသီဝံၤဆူလီၢ်ခံန့ၣ် ကကိညါတၢ်ဂ့ၤလီၤ. Doctor တဲဝဲဒၣ်ကဲန့ၣ်မး ဒီပုၢ်ဝဲၢ် အဃိန့ၣ် တလိၣ်ပသးဒ့ဒီသးဟးဂီၤဘၣ်. ဘၣ်မနုၤအဃိလဲၣ် ဖိသၣ်တနီၤနီၤ အဝဲသ့ၣ်ဆဲးဝဲဒၣ် vaccine မ့ၢ်ဝံၤန့ၣ် အ reaction အိၣ်ကဲန့ၣ်မး မ့မ့ၢ်လၢဖိသၣ်တနီၤတအိၣ်ဘၣ် ဒ်သိးယဲယဖိန့ၣ် အဆဲး vaccine န့ၣ် ပူၤကွံာ် မ့ၢ်ဆဲးလၢ immunization vaccine တရၢန့ၣ်မး အ reaction တအိၣ်နီတမံၤ နာ်က့ဖိသၣ်တနီၤန့ၣ် ဆဲးမ့ၢ်ဝံၤဟဲက့ၤန့ၣ် တၢ်ဘၣ်အီၤနးရၣ်မး အတၢ်ညိးထီၣ်ဧါ မ့ၢ်အလိၤကိၢ်ဧါတနီၤဟဲဖဲလူဧါ ဘၣ်ဆၣ်သနာ်က့တၢ်ခါန့ၣ် အကဲဝဲဒၣ် normal လီၤမး ဒီပုၢ်ဝဲၢ်တလိၣ်ပသးဒ့ဒီသးဟးဂီၤဘၣ်နီၤ. အဃိ တၢ်ကစီၣ်တခါအံၤန့ၣ် ဘၣ်ဃးဝဲဒၣ်တၢ်ကစီၣ်လၢပှၤဆဲးဝဲဒၣ် ပှၤဖိသၣ် COVID-19 vaccine လၢအမ့ၢ်ဝဲဒၣ် pediatric Pfizer နီၤ လၢဘၣ်တၢ်ကတိၤဃာ်ဝဲဒၣ်လၢ ပှၤဖိသၣ်လၢ Canada လၢ 5 နံၣ်ဆူ 11 နံၣ်အဂီၢ်သ့ၣ်တဖၣ်န့ၣ် အိၣ်ထီၣ်လံနီၤ တၢ်လီၢ်လၢ Ontario န့ၣ် ဆဲးဝဲဒၣ်လံ မ့မ့ၢ်လၢ BC န့ၣ် ကစးထီၣ်လၢ Monday ယနာ်ဝဲဒၣ်လၢ ယဆိကမိၣ်ဝဲဒၣ်လၢကီၢ်ရ့ၣ်လၢအဂၤစ့ၢ်ကီး စးထီၣ်ဝဲဒၣ်ဖဲမုၢ်ဟးထီၣ်လီၤ. ဘၣ်မနုၤဃိလဲၣ် ကသံၣ်သ့ၣ်တဖၣ်န့ၣ် တၢ်ဆှၢအီၤ across the province မ့ၢ်နီၤ တၢ်ဆှၢဝံၤလံအဃိန့ၣ် အဝဲဒၣ်တဂၤလၢတဂၤလၢ အ province ဒၣ်ဝဲဒီးဆဲးကွၢ်က့ၤအီၤနီၤ ဒီပုၢ်ဝဲၢ်. တၢ်တမံၤန့ၣ် ဒီပုၢ်ဝဲၢ် တၢ်စံးစ့ၢ်ကီးဝဲဒၣ်လၢ ပှၤဖိသၣ်လၢ အန့ၢ်ဘၣ်ဝဲဆဲးဝဲဒၣ်ကသံၣ် vaccine သ့ၣ်တဖၣ်န့ၣ် ကယဲၢ်မ့ၢ်ပှၤဖိသၣ်လီၤမး 5 နံၣ်တုၤ 11 နံၣ်န့ၣ် တမ့ၢ်ထဲလၢပှၤလၢအအိၣ်ဝဲဒၣ် resident ပှၤအိၣ်လၢအအိၣ်ဝဲဒၣ်ဒီး ကလဲၣ် ပတဲအ passport မ့ၢ်ဂ့ၤ အတၢ်ဆါဟံၣ်ခးမ့ၢ်ဂ့ၤ တၢ်ဆါဟံၣ်နီၣ်ဂံၢ်မ့ၢ်ဂ့ၤဘၣ် တဲဝဲဒၣ်. တၢ်စံးစ့ၢ်ကီးဝဲဒၣ်လၢ ကယဲၢ်မ့ၢ်ဖိသၣ်လၢ အသးအိၣ်ဝဲဒၣ် 5 နံၣ်တုၤ 11 နံၣ်န့ၣ် န့ၢ်ဘၣ်တၢ်ခွဲးတၢ်ယာ်လၢကဆဲးဝဲဒၣ်ကသံၣ်န့ၣ်လီၤ. ဒီးပှၤလၢအအိၣ်ဒီးတၢ်ဆါဟံၣ်လဲၤမးမ့ၢ်ဂ့ၤ တအိၣ်ဘၣ်မ့ၢ်ဂ့ၤ န့ၢ်ဘၣ်တၢ်ခွဲးတၢ်ယာ်လၢကဆဲးဝဲဘၣ်ဝဲဒၣ် corona vaccine တခါအံၤကိးဂၤဒဲးလၢပှၤဖိသၣ် 5 နံၣ်တုၤ 11 နံၣ်အဂီၢ်န့ၣ်လီၤ. ဒီပုၢ်ဝဲၢ် တၢ်ဂ့ၢ်လၢအသီတထံၣ်အံၤန့ၣ် ကိးဝဲဒၣ်လၢ booster dose နီၤ, vaccine, COVID-19 vaccine ပကိးဝဲဒၣ်လၢ booster dose န့ၣ်မ့ၢ်ဝဲဒၣ် vaccine သၢဖျၢၣ်တဖျၢၣ် ကသံၣ်လၢပဘၣ်ဆဲးအီၤသၢဖျၢၣ်တဖျၢၣ်နီၤ. တၢ်လၢပကဘၣ်သ့ၣ်ညါ booster dose စံးတၢ်န့ၣ်မ့ၢ်တၢ်မနုၤလဲၣ်. ဘၣ်မနုၤဃိလၢပလိၣ်ဘၣ်ဒၣ် booster dose COVID-19 vaccine သၢဖျၢၣ်တဖျၢၣ်လဲၣ် ဒီပုၢ်ဝဲၢ်. ဖဲအံၤပ့ၤနီၤ ပကကွၢ်ဒၣ်လၢတၢ်ဂီၤပူၤဖဲအံၤ why you need a booster dose နီၤ. ဘၣ်မနုၤဃိလိၣ်ဘၣ်ဒၣ် booster dose လဲၣ် တဲဝဲဒၣ် booster dose န့ၣ် တဲဝဲဒၣ်ကမၤစၢၤဝဲဒၣ်နၤဒ်သိးလၢ နဂံၢ်တြီဆၢန့ၣ် ကဂ့ၤဒိၣ်ထီၣ် ကအါဒိၣ်ထီၣ်နီၤ, နဂံၢ်နဘါကဆူၣ်ထီၣ်လၢနကဒုးဝဲဒၣ်တၢ်ဆါဃၢ် ကဒီသဒၢနၤလၢတၢ်ဆါဃၢ်နီၤ. ဘၣ်မနုၤဃိလဲၣ် ပထံၣ်ဘၣ်လၢပှၤတနီၤနီၤန့ၣ် ဆဲးဝဲဒၣ် အဝဲ COVID-19 vaccine န့ၣ် တဖျၢၣ်ဝံၤလံ ခံဖျၢၣ်ဝံၤလံ နာ်က့ အလဲၤမၤကွၢ်သးလီၢ်ခံဆိက့န့ၣ် အဘၣ်ဒံး corona လီၤနီၤ. အဃိန့ၣ်န့ၣ် တဲဝဲဒၣ် booster dose န့ၣ် မၤစၢၤဝဲဒၣ်လၢ ကမၤအါထီၣ်ဝဲဒၣ်နဂံၢ်တြီဆၢ ကမၤဆူၣ်ထီၣ်နဂံၢ် ဒ်သိးလၢနကဒုးဝဲဒၣ်တၢ်ဆါဃၢ်ကန့ၢ်ဒိၣ်ထီၣ် ကဒီသဒၢနၤဂ့ၤဒိၣ်ထီၣ်လၢန အဝဲဒၣ်တၢ်ဆါဃၢ်န့ၣ် ကဟဲဘၣ်နၤအသီတဘျီအသီတဘျီန့ၣ်လီၤ. အဃိန့ၣ် တဲဝဲဒၣ် ပလိၣ်ဝဲဒၣ် booster dose န့ၣ်လီၤ. ကသံၣ်ဒုးဆဲးတဖျၢၣ်ခံဖျၢၣ်ဝံၤလံ ဘၣ်ဆဲးကဒီးသၢဖျၢၣ်ဒံး သၢဖျၢၣ်ဝံၤမ့ၢ်အဝဲလွံၢ်ဖျၢၣ်ကအိၣ်ဧါ ပတသ့ၣ်ညါဘၣ် ဒီပုၢ်ဝဲၢ်နီၤ. အဃိန့ၣ် တဲဝဲဒၣ်လၢ အဝဲဒၣ်တၢ်လၢ booster dose န့ၣ် သၢဖျၢၣ်တဖျၢၣ်န့ၣ် ကဘၣ်မ့ၢ်ဝဲဒၣ် mRNA vaccine နီၤ, ကဘၣ်မ့ၢ်ဒၣ် vaccine လၢဘၣ်တၢ် prove အီၤလၢ တၢ်ပာ်ပနီၣ်အီၤလၢအဂ့ၤလီၤမး လီၤတံၢ်လီၤဆဲးလီၤမး တမ့ၢ်ဒ်သိးလၢပအိၣ်ဝဲဒၣ်လၢ ပအိၣ်တၢ်လီၢ်တနီၤထံကီၢ်တနီၤနီၤ ဆဲးနၢ်ကၠိန့ၣ် ပှၤထံဖိကီၢ်ဖိကသံၣ်လီၤလၢ အဝဲဒၣ်အတ prove ဝဲဒၣ်လၢ mRNA ဘၣ်နီၤ, အဝဲဒၣ် quality တဂ့ၤတၢ်တဂ့ၤဘၣ်. ဘၣ်ဆၣ်သနာ်က့န့ၣ် booster dose ခါန့ၣ် ကဘၣ်တၢ် quality ကဘၣ်ဂ့ၤလၢ ဘၣ်တၢ်ကဘၣ်မ့ၢ်ဝဲဒၣ်တၢ် prove အီၤလၢ mRNA vaccine န့ၣ်လီၤနီၤ. အဃိန့ၣ်န့ၣ် တဲဝဲဒၣ် booster dose န့ၣ် booster dose လၢတၢ်ကဆဲးန့ၢ်အီၤန့ၣ် ကဘၣ်မ့ၢ်ဝဲဒၣ် vaccine လၢအမ့ၢ်ဝဲဒၣ် Moderna မ့တမ့ၢ်ဘၣ်ဒ်န့ၣ် Pfizer လၢတၢ်ပာ်ပနီၣ်လၢ mRNA န့ၣ်လီၤ. တၢ်တဆဲးန့ၢ်ဝဲဒၣ်ကသံၣ်လၢအဝဲဒၣ်အဂုၤအဂၤဘၣ်နီၤ. တၢ်လၢ booster dose န့ၣ် ကဘၣ်မ့ၢ်ဝဲဒၣ်ထဲ Moderna မ့တမ့ၢ်န့ၣ် Pfizer န့ၣ်လီၤ ဒီပုၢ်ဝဲၢ်. ဒီးတၢ်စံးဝဲဒၣ်လၢနမ့ၢ်တၢတဖျၢၣ်နီၤ ပှၤကညီတနီၤန့ၣ် ဆဲးဝဲဒၣ်ကသံၣ်တၢတဖျၢၣ်န့ၣ် AstraZeneca မ့ၢ်နီၤ. တၢ်လၢ AstraZeneca န့ၣ် နမ့ၢ်ဒိးန့ၢ် first dose, second dose လၢ AstraZeneca နာ်က့န့ၣ် န third dose န့ၣ် နတန့ၢ်ဘၣ်ဝဲဒၣ် AstraZeneca ဘၣ်, နကန့ၢ်ဘၣ်ဝဲဒၣ်လၢ Moderna မ့တမ့ၢ်ဘၣ်န့ၣ် Pfizer ဒ်သိးလၢတၢ်ဖီခိၣ်အသိးန့ၣ်လီၤ. အဃိန့ၣ် တၢ်လၢ booster dose န့ၣ် ကဘၣ်မ့ၢ်ဒၣ်ထဲ Moderna မ့တမ့ၢ်ဘၣ်န့ၣ် Pfizer န့ၣ်လီၤ. ပှၤလၢအဆဲးဝဲဒၣ် AstraZeneca လၢ first dose, second dose န့ၣ် third dose န့ၣ် ကဆဲးဘၣ်ဝဲဒၣ် Moderna and Pfizer စ့ၢ်ကီးန့ၣ်လီၤ ဒီပုၢ်ဝဲၢ်. အဃိန့ၣ်န့ၣ် နကန့ၢ်ဘၣ် booster dose အဆၢကတီၢ်ဖဲလဲၣ်န့ၣ် နီၢ်ကီၢ်န့ၣ် booster dose န့ၣ် စးထီၣ်ဝဲဒၣ်လၢလါ November 21 သီ, နလါ November 2021 တုၤလၢ January 22 န့ၣ် ဘၣ်ဆၣ်သနာ်က့န့ၣ် booster dose လၢတၢ်စးထီၣ်ဖဲလါ November 21 ထိ 21 အပူၤန့ၣ် မ့ၢ်ဒၣ်ထဲလၢပှၤသးပှၢ်လၢအနံၣ် 70 ဆူအဖီခိၣ်နီၤ, senior ပှၤလၢအသးပှၢ်လၢအနံၣ် 70 ဆူအဖီခိၣ်န့ၣ် တၢ်စးထီၣ် invite အီၤလၢအဝဲသ့ၣ်တနီၤနီၤန့ၣ် န့ၢ်ဘၣ်ဝဲဒၣ် booster dose vaccine သၢဖျၢၣ်တဖျၢၣ်လံနီၤ. အဘၣ်မ့ၢ်ဒၣ်ပှၤလၢအအိၣ်ဖျဲၣ်ဝဲဒၣ်အစဲးခံကတၢၢ်န့ၣ် 1951 နီၤ ဆူအလီၢ်ခံလၢအလီၢ်လံၤပၤန့ၣ် တမ့ၢ်လၢအသီလၢၤပၤအဃိန့ၣ် ပှၤနံၣ်န့ၣ် ကဘၣ်အိၣ်ဝဲဒၣ် 70 ဆူအဖီခိၣ်, ပှၤသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ် booster dose တနီၤလံ, တနီၤနီၤန့ၣ် အိၣ်ဝဲဒၣ်လၢအဖှးတမဲာ်အဖီခိၣ်ဒံးလီၤနီၤ. ဒီးပှၤသ့ၣ်တဖၣ်န့ၣ် တနီၤနီၤန့ၣ် မ့ၢ်တအိၣ်ဘၣ်လၢအဖှးတမဲာ်ဒံးဘၣ်န့ၣ် ကဘၣ်ဘူးဝဲဒၣ်ဒ်န့ၣ်လီၤနီၤ. အဃိဒီး booster dose န့ၣ် ဘၣ်တၢ်ဆဲးအီၤလၢ Canada ပူၤန့ၣ် ဃဲဃဲလံ. မ့ၢ်လၢ BC န့ၣ် တၢ်ဆဲးအီၤဝဲဒၣ်လၢ အဝဲဒၣ်လါ November လံ, ဒီးတၢ်ကဆဲးအီၤတုၤလၢ January 2022 လၢပှၤလၢအသးအိၣ်ဒၣ် 70 ဆူအဖီခိၣ်သ့ၣ်တဖၣ်အဂီၢ်နီၤ. ပမ့ၢ်ကွၢ်ကဒီးလၢဆူမဲာ်ညါတစဲးဖိန့ၣ် တၢ်လၢ booster dose န့ၣ် တၢ်ကစးထီၣ်ဆဲးကဒီးအီၤလၢ Canada န့ၣ် မ့မ့ၢ်လၢတၢ်လီၢ်အဂၤဒီး ယတသ့ၣ်ညါလီၤတံၢ်ဘၣ်, မ့မ့ၢ်လၢ BC တဘ့ၣ်အံၤန့ၣ် ပှၤလၢအသးအိၣ်ဝဲဒၣ် 18 နံၣ်အဆူအဖီခိၣ်န့ၣ် 2022 န့ၣ် တၢ်ကစးထီၣ်ရဲၣ်ကျဲၤဝဲဒၣ် booster dose vaccine သၢဖျၢၣ်တဖျၢၣ်လၢပှၤသးစၢ် လၢအအိၣ်ဒၣ် 18 နံၣ်ဆူအဖီခိၣ်အဂီၢ်န့ၣ်လီၤ. အဃိန့ၣ်န့ၣ် တဲဝဲဒၣ် နကန့ၢ်ဘၣ်ဝဲဒၣ် booster dose အဂီၢ်န့ၣ် ပှၤလၢအဆဲးဘၣ်ဝဲဒၣ်တၢတဖျၢၣ်ခံတဖျၢၣ်ဝံၤလံန့ၣ် ခီမ့ၢ်ပှၤလၢ register ပာ်သးအမံၤအသၣ်သ့ၣ်တဖၣ်လံန့ၣ် တၢ်ကဆှၢနီၤ email လီၤ. တၢ်ကဆှၢနီၤ notification လၢ email ပူၤအ phone ပူၤဧါနီၤ. ခီမ့ၢ်တၢ်ကကိးနၤလၢနကဘၣ်ဘူးအဖှးတမဲာ်လီၤ. နကဘၣ်ဘူးအဖှးတမဲာ်လၢ နကလဲၤဘၣ်လဲၤဆဲးဝဲဒၣ် vaccine သၢဖျၢၣ်တဖျၢၣ်လၢပကိးဝဲဒၣ် booster dose န့ၣ်လီၤ. နကန့ၢ်ဘၣ်ဝဲဒၣ် booster dose န့ၣ် နကဘၣ်လဲၤဝဲဒၣ်လၢ community from local health authority နီၤ. ခီမ့ၢ်နကဘၣ်တၢ်ဆဲးအီၤလၢပှၤဘၣ်မူဘၣ်ဒါလီၤတံၢ်လီၤဆဲးနီၤ. တမ့ၢ်တပှၤ ခီမ့ၢ်တဘၣ် တၢ်ဘၣ်ယိၣ်ဝဲဒၣ်လၢတနီၤနီၤန့ၣ် နကဘၣ်လဲၤဆဲး တနီၤနီၤဟးမၤအီၣ် business တၢ်ဘၢၣ်စၢၤအိၣ်တနီၤနီၤ ဟးဆဲးတၢ်ကပိာ်တၢ်ကပၤတန့ၢ်ဘၣ်နီၤ. နကဘၣ်ဟးဆဲးဝဲဒၣ်တၢ်ပာ်ပနီၣ်အလီၢ်လၢ clinic pharmacy နီၤ လၢအဝဲဒၣ် authority တၢ်လီၢ်လၢတၢ်ပာ်ပနီၣ်လၢတၢ်အိၣ်ဆူၣ်အိၣ်ချ့အဝဲၤကျိၤတၢ်လီၢ်တၢ်ကျဲဒၣ်ဝဲန့ၣ်လီၤ. အဃိန့ၣ်န့ၣ် ဒီပုၢ်ဝဲၢ်ပဘၣ်ပာ်သူၣ်ပာ်သးမ့ၢ်နီၤ. အဃိန့ၣ် တၢ်လၢ booster dose န့ၣ် ကမၤဂ့ၤထီၣ်နၤ ကမၤအါထီၣ်နဂံၢ်တြီဆၢလၢနကဒုးတၢ်ဆါအါဃၢ်န့ၣ်လီၤ. Booster dose န့ၣ် ကစးထီၣ်အသးလၢ ပှၤ 18 နံၣ်ဆူအဖီခိၣ်အဂီၢ်န့ၣ်လၢ January 2022 န့ၣ် ကစးထီၣ်အသးန့ၣ်လီၤ. ဒီးကဆှၢဝဲဒၣ် notification တၢ်ကွဲမုာ်လၢနကဘၣ်ဘူးဝဲဒၣ် အဖှးတမဲာ်လၢနကလဲၤဆဲးဘၣ်ဝဲဒၣ် န vaccine သၢဖျၢၣ်တဖျၢၣ်န့ၣ်လီၤ. တၢ်စံးစ့ၢ်ကီးဝဲဒၣ်လၢ တၢ်လၢ booster dose န့ၣ် နကဘၣ်ဘူးဝဲဒၣ်အဖှးတမဲာ်မး နလဲၤဆဲးန့ၣ်လီၤ. ဒ်သိးလၢအပူၤကွံာ်န့ၣ် ပဆဲးဝဲဒၣ် first dose, second dose န့ၣ် အကဲဝဲဒၣ်လၢပတဆဲးဝဲဒၣ် ပတဘူးဝဲဒၣ်အဖှးတမဲာ်ဘၣ်ဆၣ်သနာ်က့န့ၣ် ပလဲၤ drive through ပလဲၤအိၣ်ခိးဒၣ်န့ၣ် ပန့ၢ်ဆဲးဘၣ်လီၤနီၤ. ဘၣ်ဆၣ်သနာ်က့ မ့မ့ၢ်လၢ booster dose န့ၣ် တဝဲဒၣ် လ့ၤတက့ၤန့ၣ် နလဲၤ drive through တန့ၢ်ဘၣ် နကဘၣ်ဘူးဝဲဒၣ်အဖှးတမဲာ်လီၤတံၢ်လီၤဆဲးလီၤ. အဃိန့ၣ်န့ၣ် ပှၤလၢအကဒိးန့ၢ်ဘၣ်ဝဲဒၣ် booster dose အဂီၢ်န့ၣ် ကဘၣ်အိၣ်ခိး invitation လီၤနီၤ. ဒီပုၢ်ဝဲၢ်လၢ မ့ၢ်တ register ဘၣ်အမံၤအသၣ်လၢ လဲၤဆဲး COVID-19 ကသံၣ်ဒံးဘၣ်န့ၣ်ဒီး စးထီၣ် register နီၤ. ယဆိကမိၣ်လၢအါတက့ၢ်လၢပှၤလၢကစးထီၣ်ဆဲးဘၣ် ကဆဲးဝဲဒၣ် COVID-19 သ့ၣ်တဖၣ်ဝံၤလံန့ၣ် အမံၤအသၣ်အိၣ်ပာ်လၢ registration အပူၤလံမး တၢ်ဘၣ်ယိၣ်တအိၣ်ဘၣ်. ပှၤလၢဆဲးဝဲဒၣ် corona နီတဘျီဒံးဘၣ်န့ၣ် coronavirus ကသံၣ်တအိၣ်နီတဘျီဒံးဘၣ်န့ၣ် vaccine နီတဘျီဒံးဘၣ်န့ၣ် ကအိၣ်ဝဲဒၣ်တနီၤဘၣ်သ့ၣ်သ့ၣ် ပတသ့ၣ်ညါဘၣ်. မ့ၢ်အိၣ်ဘၣ်ဖုးအီၤဒ်န့ၣ် မ့ၢ်လီၢ်ကီၢ် booster dose န့ၣ် နကဘၣ်လဲၤခီဖျိဝဲဒၣ် first dose, second dose နကဘၣ်ဆဲးဝဲဒၣ် corona vaccine ကသံၣ်န့ၣ် ကဘၣ်ဝံၤဒီးတဖျၢၣ်မ့တမ့ၢ်ခံဖျၢၣ် ဝံၤမးနကလဲၤလၢသၢဖျၢၣ်တဖျၢၣ်န့ၣ်န့ၣ်လီၤ. အဃိန့ၣ် ပှၤလၢအမံၤအသၣ်သုးအိၣ်ဖးန့ၣ် သးဒ့ဒီလီၤတအိၣ်ဘၣ် တၢ်ကဆှၢန့ၢ်နၤအဖှးတမဲာ် လၢနကဘၣ်ဘူးအီၤ ကလဲၤဝဲဒၣ်တပတီၢ်တပတီၢ်မ့ၢ်နီၤ. ကစးထီၣ်ဝဲဒၣ်ပှၤသးပှၢ်ဆူပှၤသးစၢ်မ့ၢ်နီၤ. အဝဲဟ့ၣ်ဂံၢ်ဘါဆူလၢပှၤသးပှၢ် ဘၣ်မနုၤဃိလဲၣ် ပှၤသးပှၢ်န့ၣ် ပသ့ၣ်ညါလၢအဝဲအဂံၢ်တဂ့ၤဘါတဂ့ၤဘၣ် ဂံၢ်တြီဆၢတဂ့ၤဘၣ်. အဃိသတးန့ၣ် ပှၤသးပှၢ်န့ၣ် တၢ်ကဘူးဆိန့ၢ်အီၤ တၢ်ကဆှၢဆိန့ၢ်အီၤ invitation ကဘၣ်လဲၤဆိဝဲ ဘျီ ကဟဲလီၤက့ၤလၢပှၤညါဘီၣ်လီၤတဆီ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 န့ၣ်လီၤ. တၢ်ဒီပုၢ်ဝဲၢ် ပှၤလၢနမ့ၢ်ဒိးန့ၢ်ဘၣ် ပှၤလၢအဆဲးဝဲဒၣ် AstraZeneca first dose, second dose န့ၣ် ကဟဲလၢလီၢ်ခံတစဲး အဝဲဒၣ်ဒိးသန့ၤထီၣ်စ့ၢ်ကီးအသးလၢ အဝဲဒၣ်ပှၤနီၣ်ဂံၢ်နီၣ်ဒွးလၢတၢ်ပာ်ပနီၣ်အီၤအဖီခိၣ်နီၤ ကဟဲလီၤဝဲဒၣ်တဆီဆီဒ်တၢ်ရဲၣ်တၢ်ကျဲၤအသိးန့ၣ်လီၤ. အဃိန့ၣ် January 22 သီဆူအမဲာ်ညါနီၤ ပှၤကိးဂၤဒဲးလၢ Canada BC အပူၤန့ၣ် ကစးထီၣ်ဒိးန့ၢ်ဝဲဒၣ် အဝဲဒၣ် invitation လၢတၢ်ကကွဲမုာ်အီၤလၢကဘၣ်ဘူးဝဲဒၣ်ဖှးတမဲာ်လၢဆဲးဝဲဒၣ် vaccine သၢဖျၢၣ်တဖျၢၣ် လၢ 6 လါဆူ 8 လါတီၢ်ပူၤနီၤ. အဝဲသ့ၣ် ပှၤလၢအဒိးန့ၢ် ပှၤလၢအဆဲးဘၣ်ဝဲဒၣ် first dose, second dose ဝံၤ 6 လါတုၤ 8 လါသ့ၣ်တဖၣ်န့ၣ် ကစးထီၣ်ဒိးန့ၢ်ဘၣ်ဝဲဒၣ် အဝဲတၢ်ကွဲမုာ်လၢကဘၣ်လဲၤဆဲးဝဲဒၣ် vaccine သၢဖျၢၣ်တဖျၢၣ်လၢ notification အပူၤန့ၣ်လီၤ. အဃိန့ၣ် ကစးထီၣ်အသးလၢပှၤသးပှၢ်ဆူပှၤ ပှၤသးစၢ်လီၤဘီၣ်လီၤတဆီတဆီတဆီနီၤ. အဃိန့ၣ်န့ၣ် ပကဘၣ်အိၣ်ခိးလီၤ ဒီပုၢ်ဝဲၢ် ပမၤချ့ချ့တသ့ဘၣ်နီၤ. ပမ့ၢ်လီၤကီနၤအံၤ ပဘၣ်အိၣ်ခိးလၢတၢ်ကွဲမုာ်ဘၣ် ပလဲၤသ့လီၤနီၤ. ပှၤလၢမ့ၢ် ပှၤမ့ၢ်တဒိးန့ၢ်ဘၣ် first dose, second dose, ပှၤလၢတဆဲးဘၣ်ကသံၣ် တဖျၢၣ်ခံတဖျၢၣ်ဘၣ်ဒီး ယဆိကမိၣ်လၢအဝဲတဒိးန့ၢ်ဘၣ်ဒၣ်တၢ်ကွဲမုာ်ဘၣ်. ဘၣ်မနုၤအဃိလဲၣ် နမ့ၢ်တဆဲးနီတဖျၢၣ်ဘၣ်ဒီး နတ register ဘၣ်နမံၤဘၣ်အဃိန့ၣ် တၢ်ကွဲမုာ်နၤတသ့ဘၣ်အဃိန့ၣ် ပကဘၣ်လဲၤခီဖျိဝဲဒၣ်တဖျၢၣ်ခံတဖျၢၣ် ဝံၤမး ပကဘၣ်လဲၤဆူမဲာ်ညါတဖျၢၣ်တဖျၢၣ်န့ၣ်လီၤနီၤ. ဒိးသန့ၤအသးလၢ ပှၤနံၣ်ပှၤလါပှၤသးနံၣ်ဖီခိၣ် တဆီဘၣ်တဆီ တၢ်ကကွဲမုာ်အီၤအဃိန့ၣ် ပဘၣ်အိၣ်ခိးလီၤ ပညါဘီၣ်ဒီး ပကဘၣ်လဲၤပှၤလီၢ်ခံလီၤနီၤ. အဃိန့ၣ် ပဘၣ်အိၣ်ခိးလီၤ ပကမၤဆိန့ၢ်လၢပှၤသးပှၢ် မၤဒိၣ်ထီၣ်မၤဂ့ၤထီၣ်ဝဲဒၣ် နဂံၢ်တြီဆၢလၢနကဒီသဒၢဝဲဒၣ်တၢ်ဆူးတၢ်ဆါအဃၢ်အဃိန့ၣ် booster dose လၢပဒိၣ်ပပှၢ်ကျဲၤန့ၢ်ပှၤန့ၣ် ဒီပုၢ်ဝဲၢ် မ့ၢ်တၢ်လၢအဂ့ၤလီၤနီၤ. တၢ်ခွဲးတၢ်ယာ်လၢအဂ့ၤလီၤ. ပမ့ၢ်အိၣ်ဘၣ်လၢကီၢ်ပယီၤကီၢ်န့ၣ် ပခိၣ်ပနၢ် ပထံကီၢ်ခိၣ်နၢ်မးတကျဲၤန့ၢ်ပတၢ်ကဲကဲအံၤဘၣ်နီၤ. ပမ့ၢ်ကွၢ်လၢတၢ်ကစီၣ်ယိၤကီၢ်န့ၣ်ဂ့ၤ လီၤသးအုးဒိၣ်မး, အဝဲဒၣ် ကီၢ်ပယီၤန့ၣ်ဂ့ၤ လီၤသးအုးဒိၣ်မး, ပအိၣ်ဘၣ်လၢတၢ်လီၢ်လၢ ပတဲလၢကလီၤဝါကီၢ်န့ၣ် ပဘၣ်ဆိၣ်ဂ့ၤကီယ့ၢ်, ပဒိၣ်ပပှၢ်ဒီးကွၢ်ထွဲကွၢ်ပှၤဖဲအတသ့ဖဲအသ့နီၤ, ပကျဲၤန့ၢ်ပှၤတဖျၢၣ်ခံဖျၢၣ် လၢသၢဖျၢၣ်တဖျၢၣ်န့ၣ် ပကဘၣ်ဆဲးဝဲဒၣ် booster dose ဂ့ၤ ကမၤဂ့ၤထီၣ်အါထီၣ်န့ၢ်ပှၤ ပတၢ်အိၣ်ဆူၣ်အိၣ်ချ့ဂံၢ်တြီဆၢသ့ၣ်တဖၣ်မ့ၢ်နီၤ. အဃိန့ၣ်န့ၣ် ပကထံၣ်ဖဲတၢ်ဂီၤပူၤအံၤလီၤ ဒီပုၢ်ဝဲၢ်, ထံၣ်ဧါ, ဖဲန့ၣ် နမ့ၢ်လိၣ်ဘၣ် နမ့ၢ်တနၢ်ပၢၢ်တၢ်လီၤတံၢ်လီၤဆဲးဘၣ်, နမ့ၢ်တဒိးန့ၢ်ဘၣ်တၢ်ကွဲမုာ်ဘၣ်တၢ်ဆၢကတီၢ်ဘၣ်လံ, နမ့ၢ်တဒိးန့ၢ်ဘၣ်တၢ်ကွဲမုာ်လၢနကဘိးဖးတမဲာ်ဘၣ်န့ၣ်, တဘျီတခီၣ်န့ၣ် အဝဲဒၣ်ပ information န့ၣ် အဝဲတ update သးဘၣ်အိၣ် တဘျီတခီၣ်ပပျီထီၣ်ပျီလီၤနီၤ, ဘျီဒုးပ email ဆံးဧါ မ့ၢ်ပ phone နီၣ်ဂံၢ်ဆံးဧါကအိၣ်, အဃိန့ၣ် ပာ်သူၣ်ပာ်သးလၢ update ဝဲဒၣ်န information လၢန registration န့ၣ် ကဘၣ်ကပူၤဒ်သိးလၢပှၤဆဲးကျိးဆဲးကျၢနၤကန့ၢ်ဝဲဆှၢန့ၢ်နၤ အဝဲ notification ကန့ၢ်အဂီၢ်န့ၣ် ဒီပုၢ်ဝဲၢ် ပဘၣ်ပာ်သူၣ်ပာ်သးလၢနကန့ၢ်ဘၣ်ဝဲဒၣ် third dose မ့ၢ်နီၤ, vaccine booster တဖျၢၣ်န့ၣ်လီၤ. နမ့ၢ်လိၣ်ဘၣ်တၢ်မၤစၢၤတမံၤမံၤန့ၣ် တဲဝဲဒၣ်လၢဖဲအံၤ phone နီၣ်ဂံၢ်ဖျၢၣ်အံၤ ကိးဝဲဒၣ် 183838233 နီၤ, အိၣ်ဝဲဒၣ် 7 သီပှဲၤပှဲၤလီၤနီၤ, 7 day လီၤ, 7 နၣ်ရံၣ်တုၤလၢ 7 နၣ်ရံၣ်နီၤ, 7 နၣ်ရံၣ်ဂီၤခီတုၤလၢ 7 နၣ်ရံၣ်ဟါလီၤခီနီၤ, အကဲဝဲဒၣ် ဖဲန့ၣ် နတဲကိးလီၤဝါမ့ၢ်တဘၣ်ဘၣ်န့ၣ်န့ၣ် translate အိၣ်နလိၣ်ဘၣ်မတၤဒုးကျိးလဲၣ်န့ၣ် အဝဲသ့ၣ်ကကိးန့ၢ်နၤဖဲန့ၣ်လီၤ. ပှၤလၢအအိၣ်လၢကီၢ် Canada ချၢ မ့ၢ်ဟးထီၣ်ဟးလီၤ မ့ၢ်လိၣ်ဘၣ်တၢ်ဟ့ၣ်ကူၣ်ဟ့ၣ်ဖးန့ၣ် ကိးဝဲဒၣ် phone နီၣ်ဂံၢ်လၢ 164681461 န့ၣ်လီၤ. အဃိန့ၣ် ဒီပုၢ်ဝဲၢ် တၢ်ဂ့ၢ်တၢ်ကျိၤလၢဘၣ်သးသ့ၣ်ညါန့ၣ် ကိးဖဲဖဲအံၤနီၤ, အဝဲဒၣ်နသံကွၢ်သံဒိးသ့ နက register မ့ၢ်ဂ့ၤ, အဝဲဒၣ်နကဒိကလဲၤဆဲးဝဲဒၣ်ကသံၣ် ပှၤလၢတဆဲးဝဲဒၣ်တၢတဖျၢၣ်ခံဖျၢၣ်ဘၣ်န့ၣ် မ့ၢ်အဲၣ်ဒိးလဲၤဆဲးန့ၣ် ကိးဖဲအံၤန့ၣ်ခဲလၢာ်လီၤနီၤ, တၢ်သံကွၢ်သံဒိးခဲလၢာ်အိၣ်ဖဲခဲလီၤနီၤ. ဒီးတၢ်လီၢ်တၢ်ကျဲလၢနကဘၣ်လဲၤဆဲးအဂီၢ်န့ၣ် ဒ်သိးအညီနုၢ်အသိးလၢပဆဲးဝဲဒၣ် first dose, second dose လီၤနီၤ, ကွၢ်လၢတၢ်ပာ်ပနီၣ်ဝဲဒၣ်အလီၢ် ပှၤလဲၤဆဲးဝဲဒၣ်အလီၢ်သ့ ပသ့ၣ်ညါလၢ community ပပှၤတဝၢအိၣ်ပူၤ ပအိၣ်ဘူးအိၣ်တံၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပလဲၤဖဲန့ၣ်သ့လီၤနီၤ, ပဃုထၢသ့လီၤနီၤ. အဒိ နမ့ၢ်အိၣ်လၢ Langley ဒီး ပှၤကဘူးန့ၢ်နၤဖးတမဲာ်လၢနအိၣ်လၢ Langley, နမ့ၢ်အိၣ်ဝဲဒၣ်လၢ Surrey နအိၣ်တၢ်လီၢ်လၢဖဲလဲၣ်တီၤဖဲလဲၣ်တီၤဒီး ပှၤကဘူးန့ၢ်နၤတၢ်လီၢ်လၢအအိၣ်ဘူးအိၣ်တံၢ်ဒီးနၤလီၤနီၤ. ဒီပုၢ်ဝဲၢ် ပသးဒ့ဒီလီၢ်တအိၣ်ဘၣ် တမ့ၢ်တၢ်ကီတၢ်ခဲဘၣ်. အဃိန့ၣ် တၢ်ခွဲးတၢ်ယာ်ဂ့ၤဒိၣ်မးလၢပဂီၢ် ပထံကီၢ်ပဒိၣ်ကျဲၤ ပှၤတၢ်လၢပဂီၢ်အဂ့ၤကတၢၢ်လၢပအိၣ်ဝဲဒၣ်လၢကီၢ် Canada နီၤ, ကီၢ် Canada BC မ့ၢ်ဂ့ၤ ကီၢ် Canada မ့ၢ်ဂ့ၤ ပဒိၣ်မ့ၢ်တၢ်တမံၤဃီလီၤနီၤ. အဃိန့ၣ်န့ၣ် ဒီပုၢ်ဝဲၢ် ပသူၣ်ပိၢ်သးဝးဒိၣ်မးလၢပကဒိးန့ၢ်ဘၣ်ဝဲဒၣ် vaccine သၢဖျၢၣ်တဖျၢၣ်လၢပကိးလၢ booster dose န့ၣ်လီၤ. သူၣ်ပိၢ်သးဝး ယဲဒ်ယတဆဲးဝဲဒၣ်ခံဖျၢၣ်တဖျၢၣ်ဒံးဘၣ်. ယ invitation န့ၣ် ဟဲညါတဘျုးဝီလံန့ၣ် ယတလဲၤဒံးဘၣ် တၢ်ကၢၣ်အသးနီၤ. ပှၤတဲဝဲဒၣ်လၢနဆဲးဝဲဒၣ် vaccine ခံဖျၢၣ်တဖျၢၣ် နစုကညီၤ နစုကဆါ နကိးကဆါ တၢ်ယတဆဲးလံဘၣ်မးန့ၣ် ယဆါဒီဂၤလီၤ ယမ့ၢ်ဆဲးလီၤ ယပျံၤယမးအဃိန့ၣ်န့ၣ် ယတဆဲးဘၣ်ဒံးဘၣ် နာ်က့ ယနၢ်ဟူဘၣ်တၢ်ကစီၣ်လၢ booster dose ကဟဲဒီး ယကဘၣ်လဲၤဆဲးဆိလီၤ ဖဲအဆိအချ့လီၤ. ဒီပုၢ်ဝဲၢ်ဧၢ, ဒိကနၣ်တၢ်ကိးဂၤဒဲး ပာ်သူၣ်ပာ်သးနီၤ. အဝဲဒၣ်ကနၣ်အံၤတၢ်ကစီၣ်မ့ၢ်မုာ်ဒီး မ့ၢ်သ့ၣ်ညါလၢအရ့ဒိၣ်ဒီး share န့ၢ်လိာ်သးနီၤ. ပှၤသးပှၢ်တနီၤနီၤန့ၣ် အဝဲကၢ်ဖးကိးလီၤဝဲတဘၣ်ယံၣ်ဘၣ်နီၤ. မိၢ်ပၢ်ပုၢ်ဝဲၢ်တနီၤနီၤန့ၣ် share န့ၢ်အီၤလၢယ video တခါန့ၣ် အဝဲသ့ၣ်ကသ့ၣ်ညါထွဲဝဲနီၤ. ကဘၣ်စးထီၣ်ဘူးဝဲဒၣ်အဖးတမဲာ် ကဘၣ်စးထီၣ်မၤလၢကတၢ်လၢကဒိးန့ၢ်ဘၣ်ဝဲအသီအသီနီၤ. အဝဲသ့ၣ်ကသ့ၣ်ညါထွဲစ့ၢ်ကီးတၢ်ကစီၣ်ဒီး န share န့ၢ်အဝဲသ့ၣ်နီၤ. ဒီး ဒ်သိးလၢတၢ်ကစီၣ်သ့ၣ်တဖၣ်သုတလဲၤပူၤအသီအသီတဂ့ၤန့ၣ် subscribe လီၤ တၢ်ကစီၣ်သ့ၣ်တဖၣ်န့ၣ် တလဲၤပူၤကွံာ်သုဘၣ်နီၤ. တၢ်ဘျုးလၢသုဒိကနၣ်တၢ်ကိးဂၤဒဲး ဒီပုၢ်ဝဲၢ် သူၣ်ပိၢ်သးဝးဒိၣ်မးလၢအဝဲဒၣ် vaccine သၢဖျၢၣ်တဖျၢၣ်လၢပကိးလၢ booster dose န့ၣ်လီၤ. ထံၣ်လိာ်သးလၢလီၢ်ခံတဘျီ.